ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သုဧၢ, ဂီၤနံၤဟါလၢအဂ့ၤကိးဆၢကတီၢ်ဒဲး တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိ တၢ်ကစီၣ်သနၢၣ်န့ၣ်လီၤ. ဒီးအဆိန့ၣ်ဒီးအဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲး လၢသုတၢ်အဲၣ်ဒိးသုတၢ်သူၣ်အိၣ်သးအိၣ်, ဒီးလၢသုတၢ်ဆီၣ်ထွဲမၤစၢၤအဃိဒီးစံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤန့ၣ် ဝဲပအဲၣ်ဒိးတဲပၠးကဒီးသုတၢ်ကစီၣ် လၢအမ့ၢ်ဝဲဒၣ် ဘၣ်ဃးဒီးလၢသုးက့ယဲၢ် မုၢ်တြီၢ်ကီၢ်ရ့ၣ် လၢ 15 သီအတီၢ်ပူၤန့ၣ် အဝဲတၢ်ဒုးကဲထီၣ်ဝဲဒၣ်လၢ ပယီၤသုးဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် အဝဲန့ၣ်ဒီးအိၣ်ဝဲဒၣ် 186 ဘျီ, အဝဲလၢ 15 သီအတီၢ်ပူၤန့ၣ် အိၣ်ဝဲဒၣ် 186 ဘျီ, ဒုၣ်ဒါပယီၤသံဝဲဒၣ်န့ၣ်ဒီး 88 ဂၤ, ဘၣ်ဒိဝဲဒၣ် 68 ဂၤ, ခဲလၢာ်ခဲဆ့သံဒီးဘၣ်ဒိန့ၣ် အိၣ်ဝဲဒၣ် 156 ဂၤ, အဝဲအံၤ လၢ 15 သီအတီၢ်ပူၤလီၤနီၤ. ခီဖျိလၢဒုၣ်ဒါပယီၤသ့ၣ်တဖၣ်န့ၣ်ဒီး အဝဲသ့ၣ် မၤအါထီၣ်ဝဲဒၣ်အဝဲသ့ၣ်တၢ်ဟူးတၢ်ဂဲၤ, ဒီးအဝဲသ့ၣ်န့ၣ်ဒီး သူအါထီၣ်ဝဲဒၣ်တၢ် ထီၣ်မၤတၢထီၣ်တၢလီၤဝဲဒၣ်တၢ်လၢသုးက့ယဲၢ်ဟီၣ်ကဝီၤပူၤအဃိန့ၣ်နီၤ အဝဲတၢ်ဒုးဆူၣ်ထီၣ်ဝဲဒၣ်လၢ သုးက့ယဲၢ်ဟီၣ်ကဝီၤပူၤ, ဒီးအဝဲသ့ၣ်စ့ၢ်ကီး ဒီးကဘီယူၤစ့ၢ်ကီးဟဲဆှၢတၢ်လၢ သုးက့ယဲၢ်ဟီၣ်ကဝီၤပူၤ, ဒီးအဘျီတဖၣ်အဘျီ ဒ်သိးဒီး အဝဲသ့ၣ်န့ၣ် ဟဲကွၢ်နီၣ်ကွၢ်ဃါတၢ်သ့ဧါ, ဟဲမၤတၢ်မနုၤမနုၤသ့ဧါနီၤ, အဝဲအံၤ ဘၣ်ဃးဒီးလၢ အခးလီၤကျိဖးဒိၣ်စ့ၢ်ကီး, အဝဲလၢသုးက့ယဲၢ်ဟီၣ်ကဝီၤပူၤန့ၣ်ဒီး ခးလီၤကျိဖးဒိၣ် တုၤဒၣ်လဲာ်လၢတၢ်ဂ့ၢ်အီၤတဘၣ်လၢၤဘၣ်နီၤ, အဝဲခးလီၤကျိဖးဒိၣ်မ့ၢ်ခး ခးမ့ၢ်ခး လၢပှၤကမျၢၢ်တၢ်အိၣ်တၢ်ဆိးအလီၢ်မ့ၢ်ဂ့ၤ, လၢတၢ်လီၢ်တၢ်ကျဲလၢအဝဲသ့ၣ်တၢ်ဖံးအီၣ်မၤအီၣ်အလီၢ်မ့ၢ်ဂ့ၤနီၤ, အဝဲကမျၢၢ်ခးနၢ်ကၠိကျိဖးဒိၣ်န့ၣ်ဒီး လီၤဝဲဒၣ်လၢတၢ်လီၢ်သကုၤဆးဒး, ဒီးအဃိန့ၣ် ဘၣ်ဝဲဒၣ်ဘၣ်သံစ့ၢ်ကီးဝဲဒၣ်ကမျၢၢ်တဂၤ, ဒီးဘၣ်ဒိဝဲဒၣ် ဃိးဂၤ လၢကမျၢၢ်တကပၤ, လၢတၢ်ဒုးကဲထီၣ်ဝဲဒၣ်လၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNU KNLA ဒီး ပယီၤသုးပဒိၣ်အဘၢၣ်စၢၤန့ၣ်နီၤ အဝဲ ကညီသုးမုၢ်ဒိၣ် ဘၣ်ဟ့ၣ်လီၤကွံာ်ဝဲဒၣ်သးသမူန့ၣ်ဒီး အိၣ်စ့ၢ်ကီးဝဲဒၣ်ခံဂၤ, အဝဲအံၤလၢတၢ်အဲၣ်ဘၣ်ထံကီၢ်ဒီးပှၤကလုာ် လၢ တၢ်ဂၢၢ်ဂၤက့ၤအပှၤကလုာ်န့ၣ်နီၤ အဝဲခံဂၤန့ၣ်ဒီး ဘၣ်ဟ့ၣ်လီၤကွံာ်သးသမူ, ဒီးအဝဲခံဂၤစ့ၢ်ကီး ဘၣ်ဒိဘၣ်ထံးဝဲဒၣ်, အဝဲအံၤ တၢ်အဲၣ်တၢ်သူၣ်အိၣ်သးအိၣ်သ့ၣ်တဖၣ်န့ၣ်ဒီး တမ့ၢ်တၢ်ကလီကလီဘၣ်နီၤ, အဝဲအံၤဒုးကျဲးစၢးဝဲလၢအဂ့ၤကတၢၢ် ဒ်သိးဒီး ပပှၤကလုာ်သ့ၣ်တဖၣ်န့ၣ် သုတဘၣ်နးဘၣ်ဖှီၣ် သုတဘၣ်တၢ်ဆီၣ်တံၢ်မၤနၢၤလီၤတဂ့ၤအဂီၢ်န့ၣ် အဝဲသ့ၣ်န့ၣ်ဒီး မုၢ်နၤမုၢ်ဆါ အဝဲသ့ၣ်ကျဲးစၢးဝဲလၢ အဂ့ၤကတၢၢ်ဒ်သိးဒီးအပှၤကလုာ်သ့ၣ်တဖၣ်န့ၣ် ကအိၣ်ဘၣ်က့ၤလၢတၢ်သဘျ့န့ၣ်လီၤ. ဒီးအဝဲလၢအသံခံဂၤန့ၣ် ပကြၢးဟ့ၣ်လၤကပီၤအဝဲသ့ၣ်, ပယူးယီၣ်အဝဲသ့ၣ်, ဒီးအဝဲသ့ၣ်ခံဂၤန့ၣ် မ့ၢ်ဒၣ်ပှၤကညီဒီတကလုာ်ညါမၤထူရၤ ခီဖျိလၢအဝဲသ့ၣ်တၢ်သံန့ၣ်ဒီး တမ့ၢ်တၢ်သံလၢတၢ်ကလီကလီဘၣ်နီၤ, မ့ၢ်တၢ်သံလၢအိၣ်ဒီးလုၢ်အပှ့ၤ သံလၢထံကီၢ်ဒီးပှၤကလုာ်, သံလၢတၢ်ဂၢၢ်က့ၤအပှၤကလုာ်အဃိန့ၣ်နီၤ အဝဲမ့ၢ်ဒၣ်မၤထူရၤဖးဒိၣ် လၢအဝဲန့ၣ်မ့ၢ်ဒၣ် ပကီၢ်ခိၣ်စီၤဘးအူကၠံအဖိလံၤစ့စ့နီၤ အဝဲအံၤ ပပာ်ပနီၣ်သ့န့ၣ်လီၤ. ဒီးအဝဲအံၤဘၣ်ဃးဒီးလၢသုးက့ယဲၢ်ဟီၣ်ကဝီၤပူၤန့ၣ်နီၤ အဝဲတကတီၢ်အံၤစ့ၢ်ကီးတၢ်ဒုးသ့ၣ်တဖၣ်န့ၣ်ဒီး အိၣ်ဝဲဒၣ်ကိးမုၢ်နံၤဒဲးဃၣ်ဃၣ်န့ၣ် ပတဲသ့လီၤ. ဘၣ်မနုၤလဲၣ် ပယီၤသ့ၣ်တဖၣ်န့ၣ်ဒီး အဝဲသ့ၣ်ဟူးဂဲၤလဲၤလိာ် အဝဲသ့ၣ်န့ၣ်ဒီးအိၣ်စ့ၢ်ကီးဒီးတၢ်တိာ်တၢ်ပညိၣ်လၢ ကမၤဖးဒိၣ်ဝဲဒၣ်သုးက့ယဲၢ်နီၤ အဝဲသ့ၣ်အီၤဒုး အိၣ်ဒီးတၢ်ရဲၣ်တၢ်ကျဲၤလၢအဝဲသ့ၣ်န့ၣ်ဒီး ကဟဲဆီလီၤဝဲဒၣ်ကျိဖးဒိၣ်လၢ သုးက့နွံသ့ၣ်ဧါ, မ့ၢ်သုးက့နွံအီၤဒုး အဝဲသ့ၣ်ကရဲၣ်ကျဲၤဝဲဒ်လဲၣ်အီၤဒုး ပတသ့ၣ်ညါဘၣ်နီၤ. တၢ်ဘၣ်မနုၤလဲၣ် သုးက့နွံဘ့ၣ်န့ၣ်ဒီး တမ့ၢ်သုးက့လၢ အဝဲသ့ၣ်န့ၣ်ဒီးပၢဆှၢဒုၣ်ဒါပယီၤဘၣ်နီၤ, အဝဲသ့ၣ်န့ၣ်အီၤဒုးဒီး ပယီၤကကျဲၤအီၤဒ်လဲၣ်ဒ်လဲၣ်အီၤဒုးဒီး ပတသ့ၣ်ညါနၢ်ပၢၢ်ဘၣ်နီၤ. အဃိန့ၣ်အီၤဒုး ပယီၤစ့ၢ်ကီးအိၣ်ဒီးတၢ်တိာ်တၢ်ပညိၣ်လၢကသူဝဲဒၣ်ကျိဖးဒိၣ်ဒိၣ်ဒိၣ်မုၢ်မုၢ်နီၤ, ကခးလီၤဝဲဒၣ်လၢသုးက့ယဲၢ်မ့ၢ်ဂ့ၤနီၤ, ကခးလီၤဒၣ်လၢ သုးက့ဃုဟီၣ်ကဝီၤပူၤ လၢသုးမုၢ်ဒိၣ်သ့ၣ်အိၣ်တၢ်လီၢ်နီၤ, အဝဲအီၤဒုးကသူဝဲဒၣ်ကျိဖးဒိၣ်သ့ၣ်တဖၣ်န့ၣ်လီၤ. အဝဲအီၤဒုးဒီး ပကသ့ၣ်နီၣ်ဘၣ်ပပှၤကလုာ်နီၤ လၢအပၢဆှၢတၢ်သ့ၣ်တဖၣ်လၢတၢ်ထုကဖၣ်နီၤ, အဝဲသ့ၣ်အီၤဒုးဒီး ဘၣ်အိၣ်မူတၢ်အိၣ်မူလၢကျိချံမျိာ်သၣ်အကျါလီၤ. အဝဲသ့ၣ်န့ၣ်ဒီး မ့ၢ်ဘၣ်အိၣ်မူတၢ်အိၣ်မူဒ်လဲၣ်ဒ်လဲၣ်သနာ်က့န့ၣ်ဒီး အဝဲသ့ၣ်န့ၣ်ဒီးလၢ တၢ်အဲၣ်ဘၣ်က့ၤထံကီၢ်, တၢ်အဲၣ်ဘၣ်ပှၤကလုာ် လၢတၢ်ဆီၣ်ဖျိးဒုၣ်ဒါန့ၣ်ဒီး အဝဲသ့ၣ်သူတဆံးသးဟးဂီၤဘၣ်. အဃိန့ၣ် အဝဲနၤဒီးယၤ တဂၤလၢပလီၢ်ကျဲပသနၢၣ်ဒၣ်ဝဲ ပကကျဲးစၢးသကိးလၢအဂ့ၤကတၢၢ်လၢတၢ်ဆီၣ်ထွဲမၤစၢၤ လၢစုတၢ်မၤစၢၤမ့ၢ်ဂ့ၤနီၤ, တၢ်လၢပမၤစၢၤအီၤန့ၢ်သ့ဒိၣ်ညီန့ၣ်ဒီး မ့ၢ်ဒၣ်တၢ်ထုကဖၣ်တဂၤလၢပလီၢ်ကျဲပသနၢၣ်ဒၣ်ဝဲလၢပတၢ်စူၢ်တၢ်နာ်နီၤ, အဝဲအီၤဒုးဒီး ပအဲၣ်ဒိးတဲပၠး ဒီးပအဲၣ်ဒိးဒုးသ့ၣ်ညါပပှၤကလုာ်လၢဟီၣ်ခိၣ်ဒီဖျၢၣ် အဝဲအံၤ ဘၣ်မနုၤလဲၣ်ပယီၤန့ၣ်ဒီး အဝဲသ့ၣ်တကတီၢ်န့ၣ်ဒီး မ့မ့ၢ်လၢအသုးမုၢ်သံၣ်ဘိန့ၣ်ဒီး အဝဲ အဟူးဂဲၤဝဲတန့ၢ်အါအါလၢၤဘၣ်နီၤ. အဝဲသ့ၣ်န့ၣ်ဒီး တကတီၢ်အံၤကသူနၢၤဝဲဒၣ်လၢ ကျိဖးဒိၣ်လီၤ. ဘၣ်မနုၤလဲၣ် အဝဲသ့ၣ်သုးမုၢ်သံၣ်ဘိသ့ၣ်တဖၣ်န့ၣ်ဒီး သံဝဲဒၣ်ကိးမုၢ်နံၤဒဲးဃၣ်ဃၣ်နီၤ. လၢသုးက့ 5 တီၢ်ပူၤနကနၣ်ဝဲမးနီၤ, လၢ 15 သီတီၢ်ပူၤန့ၣ်ဒီး သံဝဲဒၣ် 88 ဂၤနီၤ. အဝဲအီၤဒုး တၢ်လီၤမၢ်ဖးဒိၣ်နီၤ. အဝဲသ့ၣ်ဟံၣ်ဖိဃီဖိဒူဖိထၢဖိသ့ၣ်တဖၣ်စ့ၢ်ကီးကဲထီၣ်ဝဲဒၣ် ပှၤမုၢ်မဲဖိဃဲအိၣ်ဝဲဒၣ်ဒီဒူၣ်ဒီဂီၢ်န့ၣ်လီၤနီၤ. အဝဲအီၤဒုး တၢ်ကစီၣ်လၢပကဒုးနၢ်ဟူသုနီၤ, ဒီးအဲၣ်ဒိးဒုးကနၣ်သုစ့ၢ်ကီးဘၣ်ဃးဒီးလၢမုၢ်တြီၤ အဝဲသ့ၣ်အတၢ်ပာ်ဖျါထီၣ်ဝဲဒၣ်တၢ်ကစီၣ်နီၤ. အဝဲသုကနုာ်လီၤကနၣ် ဒီးသုကဟ့ၣ်ဂံၢ်ဘါ, သုကနၣ်ဝံၤဒီးနီၤဟ့ၣ်ခီဒုးကနၣ်ပှၤလၢသုခိၣ်သုဃၢၤ, ဒီးသုကကွဲးလီၤသုတၢ်ပဲာ်ထံနီၤဖးဘၣ်ဃးဒီးလၢ အဝဲအံၤတၢ်ကစီၣ် လၢပဒုးကနၣ်သုသ့ၣ်တဖၣ်နီၤ, ဒ်သိးဒီး သုကကွဲးလီၤ ဒီးပှၤလၢနုာ်လီၤကနၣ်တၢ်သ့ၣ်တဖၣ်ကနုာ်လီၤဖးဘၣ်ဝဲ သုတၢ်ပဲာ်ထံနီၤဖးသ့ၣ်တဖၣ်န့ၣ်လီၤနီၤ. ခဲအံၤသုနုာ်လီၤကနၣ်သ့လံ. KNU မုၢ်တြီၤတၢ်ကစီၣ် လါမ့ၤထီၣ် 16 သီ 2022 နံၣ်အနံၤ, မုၢ်တြီၤကီၢ်ရ့ၣ်သုးက့ 5 အဟီၣ်ကဝီၤပူၤ ခီဖျိလၢပယီၤမီၤစိရိၤသုးတဖၣ်ဟူးဂဲၤဝဲဒၣ်ထီဘိအဃိ, တၢ်ဒုးတၢ်ယၤတၢ်ဘၣ်သဂၢၢ်ခးလိာ်သးကဲထီၣ်ဝဲဒၣ်လၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီး ပယီၤမီၤစိရိၤသုးအဘၢၣ်စၢၤကိးမုၢ်နံၤဒဲးဃၣ်ဃၣ်န့ၣ်, မုၢ်တြီၤကီၢ်ရ့ၣ်ထုးထီၣ်ပာ်ဖျါဝဲဒၣ်ဖဲတနံၤညါအံၤ လါမ့ၤထီၣ် 16 သီ 2022 နံၣ်အနံၤန့ၣ်လီၤ. ပသ့ၣ်ညါဘၣ်လၢလါမ့ၤထီၣ် 1 သီတုၤလၢ 15 သီအံၤ တၢ်ဒုးကဲထီၣ်ဝဲဒၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီး ပယီၤမီၤစိရိၤသုးအဘၢၣ်စၢၤခဲလၢာ်အိၣ်ဝဲဒၣ် 186 ဘျီန့ၣ်လီၤ. တၢ်ဒုး 186 ဘျီအံၤအဖီခိၣ် ပသ့ၣ်ညါဘၣ်လၢပယီၤမီၤစိရိၤသုးတကပၤသံဝဲဒၣ် 88 ဂၤ, ဒီးမ့မ့ၢ်လၢအဘၣ်ဒိတခီန့ၣ်အိၣ်ဝဲဒၣ် 68 ဂၤန့ၣ်လီၤ. ဒီးအါန့ၢ်အန့ၣ် ခီဖျိလၢပယီၤသုးတဖၣ်လၢအဟဲထီၣ်ဟူးဂဲၤအံၤန့ၣ် သူဝဲဒၣ် သိလ့ၣ်ဒီးကသ့ၣ်တဖၣ်လၢကဆှၢထီၣ်ဆှၢလီၤဝဲဒၣ်တၢ်အီၣ်တၢ်အီဒီး တၢ်ပီးတၢ်လီအဂုၤအဂၤတဖၣ်အဃိ, အသိလ့ၣ်တဖၣ်ဘၣ်တၢ်မၤဟးဂီၤကွံာ်အတၢ်ခဲလၢာ်အိၣ်ဝဲဒၣ်သၢခိၣ်, မ့မ့ၢ်လၢအကသ့ၣ်တခီန့ၣ် ဘၣ်တၢ်ခးသံအတၢ်အိၣ်ဝဲဒၣ် 13 ဒု, ဒီးဘၣ်ဒိစ့ၢ်ကီးသၢဒုန့ၣ်လီၤ. ခီဖျိလၢတၢ်ဒုးတၢ်ယၤအါဘျီဒ်အံၤအဖီခိၣ် လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤ ဟ့ၣ်လီၤကွံာ်အသးလၢထံကီၢ်ဒီးပှၤကလုာ်အဂီၢ်ခဲလၢာ်အိၣ်ဝဲဒၣ်ခံဂၤ, ဒီးဘၣ်ဒိစ့ၢ်ကီးဝဲခံဂၤန့ၣ်လီၤ. ဒီးအါန့ၢ်အန့ၣ် ခီဖျိလၢပယီၤသုးတဖၣ်ခးနါစိၤကျိအဃိ ဘၣ်သံဝဲဒၣ်ကမျၢၢ်တဂၤ, ဒီးဘၣ်ဒိဝဲဒၣ်ကမျၢၢ်ခဲလၢာ်အိၣ်ဝဲဒၣ် ဃိးဂၤန့ၣ်လီၤ. ဒ်န့ၣ်အသိး စးထီၣ်လၢလါမ့ၤထီၣ် 1 သီတုၤလၢ 15 သီအံၤ, ပယီၤသုးမီၤစိရိၤတဖၣ် ခးနါစိၤဝဲဒၣ်ကျိဖးဒိၣ်ဆူ ထံဖိကီၢ်ဖိကမျၢၢ် အတၢ်အိၣ်တၢ်ဆိးအလီၢ်အကျဲ, ဒီးဆူဒူပူၤသဝီပူၤခဲလၢာ်အိၣ်ဝဲဒၣ် 723 ဖျၢၣ်, ဒီးကျိဖိသ့ၣ်တဖၣ် ခးစ့ၢ်ကီးဝဲအါအါဂီၢ်ဂီၢ်လၢတၢ်ဂ့ၢ်အီၤတဘၣ်ဘၣ်န့ၣ်လီၤ. ဒီးတကးဒံးဘၣ် ပယီၤသုးအကဘီယူၤတဖၣ်ဟဲဆှၢစ့ၢ်ကီးတၢ်လၢ မုၢ်တြီၢ်ကီၢ်ရ့ၣ် သုးက့ 5 အဟီၣ်ကဝီၤပူၤတလီၢ်လီၢ်တလီၢ်, ဒီးမၤပျံၤမၤဖုးစ့ၢ်ကီးဝဲ ထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ်လီၤ. ပယီၤသုးအတၢ်ဟူးတၢ်ဂဲၤဝဲန့ၣ် တမ့ၢ်ထဲလၢမုၢ်တြီၢ်ကီၢ်ရ့ၣ်သုးက့ 5 အဟီၣ်ကဝီၤပူၤတဘ့ၣ်ဧိၤဘၣ်. လၢသုးက့ကီၢ်ရ့ၣ်လၢအဂၤအပူၤစ့ၢ်ကီး ဟူးဂဲၤဝဲဒၣ်ဒ်အံၤစ့ၢ်ကီးန့ၣ်လီၤ. ပယီၤသုးတဖၣ် အတၢ်ဟူးတၢ်ဂဲၤအံၤန့ၣ် တမ့ၢ်လၢကကတၢၢ်ညီညီဒံးဘၣ်. ကဆဲးဟူးဂဲၤအါထီၣ်ဒံးဝဲန့ၣ် မုၢ်တြီၢ်ကီၢ်ရ့ၣ်ပှၤဘၣ်မူဘၣ်ဒါတဖၣ် ပဲာ်ထံနီၤဖးဒီးထုးထီၣ်ပာ်ဖျါဝဲဒၣ်လၢတနံၤညါအံၤ လါမ့ၤထီၣ် 16 သီ 2022 နံၣ်အနံၤအံၤန့ၣ်လီၤ. တနံၤအံၤတၢ်ကစီၣ်လၢပဒိးန့ၢ်အီၤမ့ၢ်ဒၣ်ပှဲၤန့ၣ်လီၤ.